လၢ်လၢ်ဂ့ၤကိးဂၤဒဲးနီၤ, အဝဲ ဖုဝါခိၣ်မ့ၢ်နီၤ, အဝဲဖိၣ်အတၢ်ဖိထံ လီၤ လွံၢ်လီၤဘဲယဲၢ်လီၤဘဲန့ၣ် အဝဲသူၣ်လီၤဝဲဒၣ် မ့ၢ်ဟဲအထံး 400 500 ဒီးဘုခ့ယဲၢ်, ဘျီဒုဒီး တၢ်ဒိတၢ်လၣ်နီတမံၤမး, မ့ၢ်လီၤ တနံၤအံၤန့ၣ် မူခိၣ်ကလံၤသီၣ်ဂီၤတဘၣ်ဘျီးဘၣ်ဒါဘၣ်, ထံဒိၣ်ဘျီ ထံဒိၣ်ဘျၢဝံၤအတၢ်ဟးဂီၤလဲၣ်, အဝဲအံၤန့ၣ် စးထီၣ်သူၣ်လီၤက့ၤဝဲဒၣ် ဖဲအချုးဆၢချုးကတီၢ်မးနီၤ, တၢ်ဆၢကတီၢ်ဒုးတအိၣ်အါလီၤဘၣ်, ခွံလါဘဲဆိဘျီန့ၣ် တၢ်ချုးလီၤလီၤ, တၢ်လါဘဲ 10 ဒုးသ့လၢ်လီၤ, အဃိသတးန့ၣ် သူၣ်လီၤဒၣ်က့ၤဝဲလၢအသီတဘျီဘုခ့ ဖဲ 6 လါဘဲ 4 လါဘဲန့ၣ်လီၤမးနီၤ, ဘျီလီၤတၢ်လါဘဲဘျဲၣ်လီၤ, မ့ၢ်အသးဒုးကအီၣ်ဝဲဒံး အတအီၣ်ဝဲဒံးတသ့ၣ်ညါဘၣ်, ဘုခ့ဒုးအဂ့ၤတပှၢ်နီၤ, ဒီးတဘၣ်ဆၢတခါဝဲအံၤန့ၣ် ပမၤလီၤဝဲဒၣ်အချံလၢ ယိၤကီၢ်ပှဲၤပှဲၤဘၣ်တဘိန့ၣ် တပီၢ်ဒီး 50 ညါမးနီၤ, အဃိန့ၣ် တဘၣ်တခါဝဲအံၤန့ၣ် အထံးဒိၣ်ဒိၣ်ထီထီ ဒီးနအီၣ်နစ့ၢ်ကီးလၢနဝံၣ်မးနီၤ, ပသူၣ်ဒၣ်ဝဲအံၤန့ၣ်နီၤ ပတသူၣ်ဒီးကသံၣ်ကသီတမၤတၢ်မနုၤမးနီၤ, ပသူၣ်ဒ်သိးန့ဆဲးလီၤ, ဟီၣ်ခိၣ်ညၣ်ထံးတခါအံၤမးနီၤ ပမ့ၢ်ဘၣ်တဲန့ၣ် ဖးဂ့ၤညါမးနီၤ, ပအိၣ်လၢပထံပကီၢ်လၢ ဒဲကဝီၤပူၤ ကီၢ်ကၠီၣ်တဲာ်န့ၣ် ပဘၣ်မၤဒီးဟီၣ်ခိၣ်မံ ပဘၣ်မၤဒီးမ့ၣ်အီစၢ်, ပဘၣ်မၤဒီးကသံၣ်ဝဲသ့ၣ်မတၤသ့ၣ်နီတဒူၣ်ညါမးနီၤ, အန့ၣ်မးန့ၣ် ပတအီၣ်ဘၣ်ဂ့ၤဂ့ၤပဘၣ်မးနီၤ, အဝဲန့ၣ်ပသူၣ်လီၤဖဲပဘၣ်သးသူၣ်လီၤ, ပတမၤခယူစဲးလၢ ပတဘၣ်မၤလၢာ်ဂံၢ်လၢာ်ဘါနီတမံၤဘၣ်, အိၣ်လၢပဖှံလီၤ, ဟီၣ်ခိၣ်ညၣ်န့ၣ်ဂ့ၤဒၣ်ဝဲလီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤတခါမးနီၤ, အဃိဒီး ဒီပုၢ်ဝဲၢ်လၢဘၣ်သးအီၤ တဘၣ်တခါအံၤဒုး မ့ၢ်အိၣ်ဘူးတံၢ်ဒုးဟဲဟံးအီၤ ဒဲးအီၤ free မးနီၤ, တဘၣ်ဆါအီၤ တဘၣ်ပှ့ၤအီၤဘၣ်, အဝဲအံၤန့ၣ် ပအီၣ်တလၢာ်ဘၣ်, ပအိၣ်လၢပထံပကီၢ်ဒုး ပကအီၣ်ဘၣ်န့ၣ် ပဘၣ်ကျဲးစၢးလၢမုၢ်နၤမုၢ်ဆါ ဘၣ်ထဲးကဖူအခီ, ဘၣ်တုၤနုာ်လီၤဟီၣ်ခိၣ်မံသ့ၣ်တၢ်အကလုာ်ကလုာ်မးနီၤ, မ့မ့ၢ်ဖဲတၢ်လီၢ်တတီၤဝဲအံၤဒုးန့ၣ် တၢ်ဆိၣ်ဂ့ၤလီၤ, ကစၢ်ယွၤဆိၣ်ဂ့ၤပှၤလီၤ, လၢကျဲအဂၤတဘိမးနီၤ, အဝဲန့ၣ် စနိအါတၢ်မ့ၢ်ခုၣ်သနာ်က့ဒီးဟီၣ်ခိၣ်ညၣ်ဒုး အဂ့ၤလီၤဆီဂ့ၤမးနီၤ, လၢတဘၣ်တခါအံၤအဂီၢ်ဒုးဖးဂ့ၤယၤမးနီၤ, အိၣ်ဒံးတဘၣ်တနီၤနီတဒူၣ်ဒံး, ဒ်သိးဖးသနာ်သ့ၣ်အဂ့ၤယဲ, ဘုခ့ဂ့ၤယဲနီၤ, ဟီၣ်ခိၣ်ဒုးတအိၣ်ဘၣ်အါဘၣ်လၢပသူအီၤလၢမးနီၤ, အိၣ်လၢပသူအီၤ စံကိၣ်ဖိဒ်န့ၣ် အဝဲန့ၣ်ပသူအီၤဒၣ် ပဟီၣ်ခိၣ်မ့ၢ်န့ၣ်ကအိၣ်ဒၣ်လၢ ပမ့ၢ်ဘၣ်တဲဒုးကနီဟံၣ်လီၤဖိတဖျၢၣ်သ့မးနီၤ, နာ်က့ဒ်လဲၣ်ဒ်လဲၣ်ဂ့ၤဒီး ကစၢ်ယွၤအတၢ်ဆိၣ်ဂ့ၤမးနီၤ, အဝဲဒီဒူၣ်ယၤအံၤ လိၣ်လၢနအီၣ်ကဲလီၤ, ပှၤလၢအိၣ်ဘူးတံၢ်န့ၣ် ဟဲဒဲးအီၣ် free မးနီၤ, တဘၣ်ပှ့ၤအီၣ်ဘၣ်, ဘုခ့ဒုးယတနာ်လၢပအီၣ်ဘၣ်သၣ်လီၤဘၣ်, ဘၣ်လဲၣ်တလါအံၤမး ခွံလါဘဲလံဒီးနီၤ, ဒီးအလါဘဲဆံဒုးသ့ၣ်လၢ်လီၤတၢ်ခုၣ်လီၤလံ တနီၤနီၤဒီးအဝဲန့ၣ် နထံၣ်ဖးကနၣ်ဂ့ၤမး, ဖးကနၣ်အံၤတၢ်တအိၣ်အီၣ်ဘၣ်နီၤ, အထူအဘိဂ့ၤမး ပှၤဖှံလီၤမဲဒ်န့ၣ်ဒီး ပှၤတကနၣ်ဃုာ် ပှၤတမၤဂ့ၤတၢ်မနုၤမးဘၣ်, အဝဲဂ့ၤဒၣ်အတၢ်န့ၣ်လီၤနီၤ. OK, တၢ်ဘျုး ဒီပုၢ်ဒီဝဲၢ်မိၢ်ပၢ်သးသမါ လၢအကွၢ်ဘၣ်တၢ်ဂီၤမူဝဲအံၤန့ၣ်ဒီး မ့ၢ်ဘၣ်သးအီၤတဘၣ်ဒီးတဲကျုမးနီၤ, ဒီးဟဲ comment လီၤဖဲတၢ်ဖီလာ်အံၤ, အဝဲန့ၣ် free လီၤ, သုမ့ၢ်အိၣ်ယံၤညီပဆှၢအီၤတသ့ဘၣ်. မ့ၢ်ဘၣ်သးဟဲဒဲးအီၤဒုး ဟဲနီၣ်လီၤကါဟဲဃီနီၤမးန့ၣ် free လီၤ, တဘၣ်ပှ့ၤအီၣ်ဘၣ်. ကဲ, ထံၣ်လိာ်သးလၢခံတဘျီမးနီၤ, ယွၤဆိၣ်ဂ့ၤသုကိးဂၤဒဲး, ပန့ၢ်အီၤကဲပဒုၣ်ပဒါ, နုၤနုၤနုၤနၤ.